ကဲ ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, တဟါညါအံၤ ထံၣ်လိာ်ကဒီးသးလၢတၢ်ကစီၣ်ကဒီးလံနီၤ. တၢ်ဂ့ၢ်တၢ်ကျိၤတၢ်ကစီၣ်လၢကဟဲတဲပၠးဒီပုၢ်ဝဲၢ်တဟါညါအံၤဒီး တၢ်ဂ့ၢ်တၢ်ကျိၤဒုးအိၣ်ဝဲဒၣ်ခံပတီၢ် ဒီးသၢပတီၢ်နီၤ. တၢတပတီၢ်န့ၣ် ကဘၣ်ထွဲဘၣ်ဃးဝဲလၢသုးက့တၢ တၢ်ဒုးတၢ်ယၤကစီၣ်ကဒီး, ဒီးခံဂၤတခါန့ၣ် ဘၣ်ထွဲဘၣ်ဃးဝဲဒၣ်လၢသုးက့သၢတကပၤမ့ၢ်နီၤ. လၢသုးက့သၢတကပၤန့ၣ် အဝဲဒၣ်ဘၣ်ဃးဒီးတၢ်ဂ့ၢ်တၢ်ကျိၤ တၢ်လီၤပလိာ်သးဒ်သိးမ့ၢ်ကယပာ်ဖျါအီၤလီၤ. ဒီးတၢ်ကစီၣ်လၢလီၢ်ခံတခါန့ၣ် ဘၣ်ထွဲဘၣ်ဃးဝဲဒၣ်လၢကမျၢၢ်လၢအက့ၤအိၣ်က့ၤဝဲဒၣ်ဆူ သ့ၣ်ဘီဘိမ့ၢ်ဂ့ၤနီၤ ဘျၢၣ်ဒိၣ်သဝီသ့ၣ်တဖၣ်ဒီး အဝဲဒၣ်ဒ့က့ၣ်ကီးဟီၣ်ကဝီၤသ့ၣ်တဖၣ်တၢ်အိၣ်သးန့ၣ်နီၤ, အဝဲဒၣ် တနီၤနီၤဒုးကနၢ်ဟူဝဲလံမ့ၢ်နီၤ လၢအဝဲဒၣ် DKBA အကျိုးပြု အဝဲသုးဝဲၤလီၢ်ခိၣ်သ့ၣ်မ့ၢ်နီၤ အလီၢ်ခၢၣ်သးအဒုးယၤခိၣ် စၢ်အီၤတဲဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. အဃိသတးဒီးတၢ်ဂ့ၢ်တၢ်ကျိၤတနံၤညါန့ၣ် ပကလဲၤဆိဝဲဒၣ်လၢဘၣ်ထွဲဘၣ်ဃးဝဲဒၣ်လၢအဝဲဒၣ် အဝဲ ပသ့ၣ်ညါဝဲဒၣ်ဖဲလါ November အသီ 30 2022 အနံၣ်နီၤ ပသ့ၣ်ညါဘၣ်ဝဲဒၣ်ဒ်အံၤနီၤ တၢ်ဂ့ၢ်တၢ်ကျိၤန့ၣ် ဘၣ်တၢ်ကွဲးလီၤဒ်အံၤ, ကီၢ်သူလ့ၤတၢ်ပၢဟီၣ်ကဝီၤနီၤ ဒူသထူၣ်ကီၢ်ရ့ၣ်နီၤ ဘံလ့ကီၢ်ဆၣ် KNLA သုးက့တၢ ပၢဆှၢဟီၣ်ကဝီၤ တၢ်လီၢ်လၢအမ့ၢ်ဝဲဒၣ် ကိးဒၣ်ယ့ဝ့နီၤ လၢမၤအံၤဆၣ်နီၤ ယ့ဝ့မၤအံၤဆၣ်မ့ၢ်နီၤ ယ့ဝ့ ကိးစ့ၢ်ကီးလၢမၤအံၤဆၣ် ဒီးမယါကိဒီး ကိးဒၣ်လၢ ခါလီၤအဲၣ်နီၤ ကလီၤခဲနီၤ အဝဲကလီၤခဲနီၤ သဝီတဖၣ်န့ၣ်နီၤ ခါလီၤအဲၣ်ကိးစ့ၢ်ကီးလၢကလီၤခဲသဝီတဖၣ်န့ၣ်နီၤ မီၤစိရိၤအသုးသ့ၣ်တဖၣ်န့ၣ် စးထီၣ်ဃုာ်ဂ့ၤဝဲဒီးနီၤ အဝဲဒၣ် စးထီၣ်ဃုာ်ဂ့ၤဝဲဒီးဆီလီၤဘၣ်ထီၣ်သုးလၢကထီၣ်မၤရှဲမၤပျီဝဲဒၣ်ဟီၣ်ကဝီၤဖဲသုးက့တၢဟီၣ်ကဝီၤတၢ်လီၢ်သ့ၣ်တဖၣ်န့ၣ်လီၤ. ဒီး တၢ်ဂ့ၢ်တၢ်ကျိၤန့ၣ် တၢ်ပိာ်ထွဲထီၣ်အသးန့ၣ်မ့ၢ်ဒၣ်ဒ်အံၤနီၤ KNLA ပှၤမၤအူမၤဒါတဂၤစံးဝဲဒၣ်ဒ်အံၤမ့ၢ်နီၤ ဖဲသုးက့တၢဟီၣ်ကဝီၤပူၤန့ၣ်နီၤ အဝဲသုးက့တၢဟီၣ်ကဝီၤပူၤန့ၣ်နီၤ ခီဖျိသုးမီၤစိရိၤတဖၣ်ဟဲထီၣ်ဝဲဒၣ်လၢမုၢ်နၤခီအဆၢကတီၢ်အဃိ ဘၣ်ဆၣ်သနာ်က့ ဘၣ်ဃးဒီးတၢ်ဂ့ၢ်တၢ်ကျိၤဝဲ သုးမီၤစိရိၤသ့ၣ်တဖၣ်ဂံၢ်ဘါလီၤတံၢ်လီၤဆဲးဆဲးလၢအီၤဒ်န့ၣ် တၢ်တသ့ၣ်ညါလီၤတံၢ်လီၤဆဲးဝဲဒံးဘၣ်. ခီဖျိလၢသုးမီၤစိရိၤသ့ၣ်တဖၣ်စးထီၣ်ခီလီၤဝဲဒၣ်လၢမုၢ်နၤခီ ဖဲလါ November အသီ 30 ဟါနံၤအဃိန့ၣ်လီၤ. ဒီးတၢ်ဂ့ၢ်တၢ်ကျိၤတၢ်ပိာ်ထွဲထီၣ်ကဒီးအသးန့ၣ် မ့ၢ်ဝဲဒၣ်ဒ်အံၤန့ၣ်လီၤ. ဒီးမဟါတနၤမုၢ်နၤခီန့ၣ်နီၤ မီၤစိရိၤသုးသ့ၣ်တဖၣ်န့ၣ်နီၤ အိၣ်ဝဲဒၣ်ဖဲကိးဝဲဒၣ်လၢကမၣ်စဲဖဲန့ၣ်မ့ၢ်နီၤ အိၣ်ဝဲသ့ၣ်ပာ်ဖှိၣ်ထီၣ်အသးဖဲကမၣ်စဲ ဒီး ဒုးဟးထီၣ်ဝဲဒၣ်အသုးကျိၤတဘိ ဒီးသုးကျိၤတဘိအံၤန့ၣ် ဟဲဝဲဒၣ်ဆူကိးဝဲဒၣ်လၢ ယံၤဝ့နီၤ လၢမၤအံၤဆၣ်န့ၣ်လီၤ. ဟဲနုာ်လီၤဝဲဆူမၤအံၤဆၣ်တကပၤန့ၣ်လီၤ. ဒီးတဂီၤညါအံၤန့ၣ်နီၤ အသုးသိလ့ၣ်ဟဲအါထီၣ်ကဒီးဝဲဒၣ်သၢခိၣ်ကဒီး ဒီးဖဲမုၢ်ဝါထီၣ်ဂီၤခီ 5 နၣ်ရံၣ်အဆၢကတီၢ်န့ၣ်နီၤ အဝဲဒၣ် တၢ်လီၢ်လၢအမ့ၢ်ဝဲဒၣ် ခါလီၤအဲၣ်ဒီးမယါကိအဘၢၣ်စၢၤဖဲန့ၣ် အဝဲ KNLA သုးပာ်ဖှိၣ်ဒီးမီၤစိရိၤသုးသ့ၣ်တဖၣ်တၢ်ဒုးကဲထီၣ်ဝဲဒၣ်တတီၤဒိၣ်ဒိၣ်ဖဲန့ၣ်န့ၣ်လီၤ. ဘၣ်ဆၣ်သနာ်က့ ခီဖျိလၢတၢ်ဒုးကဲထီၣ်ဝံၤတတီၤဒိၣ်ဒိၣ်ဝံၤအလီၢ်ခံ တၢ်တသ့ၣ်ညါထွဲတၢ်ဂ့ၢ်တၢ်ကျိၤလၢတၢ်ဘၣ်ဒိဘၣ်ထံးတကပၤဒ်လဲၣ် ဒီးတၢ်အိၣ်သးဒ်လဲၣ်တကပၤဒ်န့ၣ် တၢ်တသ့ၣ်ညါလီၤတံၢ်ဒံးဘၣ်. ဒီးဖဲန့ၣ်ဝံၤအလီၢ်ခံန့ၣ် လီၤဆီဒၣ်တၢ်မ့မ့ၢ်လၢသုးမီၤစိရိၤတကပၤန့ၣ် တဲဝဲဒၣ်မ့ၢ်နီၤ အဝဲဒၣ်ဟဲတုၤဝဲဒၣ်ဆူ ခါလီၤအဲၣ်သဝီအပူၤလံန့ၣ်လီၤ. အဝဲနုာ်လီၤတုၤလၢခါလီၤအဲၣ်သဝီအပူၤလံနီၤ မီၤစိရိၤသုးတကပၤန့ၣ် အါန့ၢ်အန့ၣ်န့ၣ်နီၤ အဝဲဒၣ် မီၤစိရိၤအသုးလၢအိၣ်ဆီလီၤသးလၢကမၤမိၢ်တကပၤစ့ၢ်ကီးနီၤ ကမၤမိၢ်သုးတဖၣ်စ့ၢ်ကီး ခးလီၤကျိဖးဒိၣ်ဆူ တဲဝဲဒၣ် အဝဲဒၣ် အဝဲခးလီၤကျိဖးဒိၣ် 120 မမဆူ တဲဒၣ်သဝီတဖၣ်လၢ သုးက့တၢဟီၣ်ကဝီၤပူၤလၢအမ့ၢ်ဝဲဒၣ်မ့ၢ်ကၠိ ကၠိဝဲ နီၤ လ့က့ၣ် ဒီးအဝဲဒၣ်ဟီဖိပျဲၢ်မ့ၢ်နီၤ မံၤစီဟီဖိပျဲၢ်သဝီတဖၣ်န့ၣ်လီၤ. လၢတၢ်န့ၣ်အဃိန့ၣ် ခးလီၤဝဲဒၣ်ကျိဖးဒိၣ်နီၤ အဝဲ စဲးတဲာ်န့ၣ်နီၤ ခးလီၤဝဲဒၣ်စဲးတဲာ်န့ၣ် အဝဲပသ့ၣ်ညါဘၣ် သ့ၣ်ညါဝဲဒၣ်လၢခးလီၤဝဲဒၣ်စဲးတဲာ်န့ၣ်ခံဟါလံ. ဒီးတၢ်ခးလီၤကျိဖးဒိၣ်စဲးတဲာ်ခံဟါအံၤန့ၣ် ဖဲလါ November 28 သီတနံၤန့ၣ် ခးဝဲဒၣ်ကျိဖးဒိၣ်န့ၣ်ယဲၢ်ဖျၢၣ်, ဒီးဖဲလါ November 29 သီဟါတနံၤန့ၣ် ခးဝဲဒၣ်ဃိးဖျၢၣ်, ဒ်ပသ့ၣ်ညါထွဲတ့ၢ်အသိး ဘၣ်ဒိစ့ၢ်ကီးဝဲဒီးတၢ်ဘၣ်ယၤကၠိတၢ်လီၢ်တၢ်ကျဲအါတီၤ ဒီးကမျၢၢ် တၢ်သူၣ်တၢ်ဖျးအလီၢ် ဃိးထူၣ်ဟးဂီၤ တၢ်သူၣ်လီၤ တၢ်လူလီၤဘုအလီၢ်သ့ၣ်တဖၣ်ဟးဂီၤဝဲဒၣ်အဂ့ၢ်အကျိၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ် သုးက့တၢတကပၤတၢ်ဂ့ၢ်တၢ်ကျိၤန့ၣ်လီၤ. ဒီးတကးဘၣ်အမဲာ်ညါန့ၣ် တနံၤညါဖဲဘံလ့ဟီၣ်ကဝီၤပူၤစ့ၢ်ကီး ဘၣ်တၢ်ထုးစ့ၢ်ကီးအဝဲ မီၤစိရိၤသုးသိလ့ၣ်တခိၣ်, ဒီးပသ့ၣ်ညါဘၣ်စ့ၢ်ကီးလၢသုးသိလ့ၣ်တခိၣ်န့ၣ် ဟးဂီၤဝဲ, ဒီးသုးမီၤစိရိၤအသိလ့ၣ်ပိာ်လိာ်သးခံလၢဘံလ့ဝ့ၢ်တကပၤန့ၣ် ခဲလၢာ်ခဲဆ့န့ၣ် သုးမီၤစိရိၤသိလ့ၣ်န့ၣ်နွံခိၣ်, ဒီးသုးမီၤစိရိၤသိလ့ၣ်လၢအိၣ်တီၢ်သ့ၣ်တဖၣ်န့ၣ် ခးဃီၤကျိဖိကျိဖးဒိၣ်သ့ၣ်တဖၣ်ဆူသဝီပူၤဂီၢ်မုၢ်ဂီၢ်ပၤစ့ၢ်ကီးန့ၣ်လီၤ. ဘၣ်ဃးဒီးသိလ့ၣ်တခိၣ်တၢ်လီၢ်တကျၢၢ်အံၤန့ၣ် တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးဒုးတၢ်တသ့ၣ်ညါထွဲလီၤတံၢ်ဘၣ်. ဘၣ်ဆၣ်သနာ်က့ ပှၤလၢဖံးတၢ်မၤသ့ၣ်တဖၣ်စံးဘၣ်ဂ့ၤဝဲဒၣ်တၢ်ဂ့ၢ်တၢ်ကျိၤန့ၣ် သိလ့ၣ်န့ၣ်မ့ၢ်ပိၢ်ပိၢ်ဖးထီၣ်ဝဲဒၣ်လိၤလိၤဖဲအခၢၣ်သးလိၤလိၤအဃိန့ၣ်လီၤ. ဒီးတၢ်ကစီၣ်ခံခါတခါ ဒီပုၢ်ဒီဝဲၢ်မ့ၢ်နီၤ, တၢ်ကစီၣ်ခံခါတခါန့ၣ် မ့ၢ်ဝဲဒၣ် ပသ့ၣ်ညါဘၣ်ဝဲဒၣ်လၢသုးက့သၢတၢ်ပၢတကပၤနီၤ ကီၢ်သူလ့ၤတၢ်ပၢဟီၣ်ကဝီၤ ချၢၣ်လွံၢ်ထူၣ်ကီၢ်ရ့ၣ် KNLA သုးက့သၢတၢ်ပၢနီၤ KNLA ဒီး KNDO သုးပာ်ဖှိၣ်တၢ်ဒုးကဲထီၣ်ဒီးသုးမီၤစိရိၤဝံၤအလီၢ်ခံ တဲဝဲဒၣ်န့ၣ်မ့ၢ်နီၤ သုးမီၤစိရိၤတကပၤနီၤ သုးမီၤစိရိၤတဖၣ် အဝဲ သုးမီၤစိရိၤတဖၣ်န့ၣ် ဒူသဝီ သုးမီၤစိရိၤတဖၣ် ဒူသဝီကမျၢၢ်အိၣ်ဆိးဝဲတၢ်လီၢ်တၢ်ကျဲသ့ၣ်တဖၣ်န့ၣ် ပာ်ပနီၣ်ဝဲဒၣ်လၢအမ့ၢ်ဝဲဒၣ် အဝဲကိးမ့ၢ်လၢတၢ်ဘၣ်ခးဝဲ ပာ်ပနီၣ်ဝဲလၢအဒုၣ်အဒါအဃိ သုးမီၤစိရိၤသ့ၣ်တဖၣ်န့ၣ် စးထီၣ်ခးလီၤကျိဖးဒိၣ်သ့ၣ်တဖၣ်ဆူသဝီပူၤ ဒီးတကးဘၣ်အမဲာ်ညါန့ၣ် ဒွဲၣ်ဃုာ်စ့ၢ်ကီးဒီးဒူသဝီဖိဟံၣ်ဃီဖဲန့ၣ် 20 ဖျၢၣ်န့ၣ်လီၤ. တၢ်ကဲထီၣ်အသးန့ၣ်မ့ၢ်ဝဲဒၣ်ဖဲအပူၤကွံာ်လါ November 27 သီ တဲဝဲဒၣ်နီၤ 2022 အနံၣ်န့ၣ် ချၢၣ်လွံၢ်ထူၣ်ကီၢ်ရ့ၣ် လၢၢ်ဒိၣ်ကီၢ်ဆၣ်အပူၤ KNLA KNDO ဘၣ်သဂၢၢ်ခးလိာ်အသးဒီးသုးမီၤစိရိၤန့ၣ်လီၤ. ဒီးတၢ်ခးလိာ်သးန့ၣ်ကဲထီၣ်ဝဲဒၣ်ဖဲ ဘီကထါသဝီအကပၤန့ၣ်လီၤ. ဖဲတၢ်ဒုးကဲထီၣ်ဝံၤဖဲန့ၣ်အလီၢ်ခံန့ၣ် တၢ်ဒုးကဲထီၣ်ဝံၤဝဲဒၣ်ဖဲန့ၣ်အလီၢ်ခံန့ၣ် မီၤစိရိၤသုးတဖၣ် အဝဲပာ်ပနီၣ်ဝဲဒၣ် ထံဖိကီၢ်ဖိကမျၢၢ်သ့ၣ်တဖၣ်လၢအအိၣ်ဆိးဝဲလၢဒူသဝီတၢ်လီၢ်ဖဲန့ၣ် လၢအမ့ၢ်ဝဲကိးမ့ၢ်လၢတၢ်ဘၣ်ခးဝဲအဃိ ပာ်ပနီၣ်ဝဲလၢအဒုၣ်အဒါမး ခီပညီမးနီၤ ဒီးစးထီၣ်ခးလီၤဝဲကျိဖးဒိၣ်ဆူသဝီလၢကိးဝဲဒၣ်မံၤလၢ မၣ်ဘံကၠံနီၤ ကိးဝဲဒၣ်သဝီမံၤလၢမၣ်ဘံကၠံန့ၣ် သဝီန့ၣ်ခးဝဲဒၣ်ဖဲန့ၣ် ဟံၣ်ဟးဂီၤဝဲဒၣ်သၢဖျၢၣ် ဒီးအဝဲကၠိန့ၣ်ဟးဂီၤဝဲဒၣ်တဖျၢၣ် ဒီးမ့မ့ၢ်လၢ မၣ်ဘံလ့နီၤ ကိးဝဲဒၣ်မၣ်ဘံလ့သဝီဒ်န့ၣ် အဝဲတၢ်ဃ့အီၣ်ကသံၣ်ကသီအဒၢးန့ၣ် ဟးဂီၤဝဲဒၣ်တဖျၢၣ် ဒီးပသ့ၣ်ညါဘၣ်စ့ၢ်ကီး ဖဲလါ November 28 သီအနံၣ် 2022 န့ၣ် မီၤစိရိၤသုး ခမရ ခမရ 20 သုးရ့ၣ်မးနီၤ သုးရ့ၣ် 20 အံၤ အပှၤတဖၣ်ဒွဲၣ်အူကွံာ်ဝဲဒၣ်သဝီဖိအဟံၣ် 17 ဖျၢၣ် လၢလၢၢ်ဒိၣ်ကီၢ်ဆၣ် လၢတၢ်ကိးဝဲလၢပဒဲကီးသဝီကရူၢ် ဒီးပဒဲသဝီ ကျဲကပိာ်ကပၤသ့ၣ်တဖၣ်န့ၣ်လီၤ. အဝဲပဒဲကီးသဝီကရူၢ် ပဒဲသဝီကပိာ်ကပၤဖဲန့ၣ် မီၤစိရိၤသုးဒွဲၣ်အူဝဲဒၣ်ကမျၢၢ်ဟံၣ်န့ၣ် 17 ဖျၢၣ်န့ၣ်လီၤ. ဒီးဖဲလါ November 29 သီအနံၤန့ၣ် အနံၤစ့ၢ်ကီး ဘီကထါသဝီန့ၣ် မီၤစိရိၤသုးက့ၤဒွဲၣ်ကဒီးဝဲဒၣ်ပှၤဟံၣ်ဖဲန့ၣ်သၢဖျၢၣ်န့ၣ်လီၤ. တၢ်ဂ့ၢ်တၢ်ကဲထီၣ်အသးအံၤန့ၣ် အိၣ်ဝဲဒၣ်ကလုာ်လုာ်ခီဖျိသးလၢစးထီၣ်မၤလၢလါ November 12 သီအနံၤနီၤ တၢ်ဒုးကဲထီၣ်ဖဲတၢ်ထီၣ်မၤန့ၢ်သုးမီၤစိရိၤသုးကလၢၤတၢ်လီၢ်သၢတီၤဝံၤအလီၢ်ခံဒီး တၢ်ဂ့ၢ်ပိာ်ထွဲထီၣ်အခံ သုးမီၤစိရိၤသ့ၣ်တဖၣ်တၢ်ဟဲခးလီၤကျိဖးဒိၣ် ဒီးတၢ်ဟးခးဝဲဒၣ်ဒူသဝီတၢ်လီၢ်တၢ်ကျဲဖဲသုးက့သၢဟီၣ်ကဝီၤပူၤ သ့ၣ်ညါဘၣ်ဝဲဒၣ်လၢချၢၣ်လွံၢ်ထူၣ်ကီၢ်ရ့ၣ်အပူၤန့ၣ် ကမျၢၢ်ကဲထီၣ်ကဒီးပှၤဃ့ၢ်မှံဟးဖျိးအိၣ်ဝဲဒၣ်ခဲလၢာ်ခဲဆ့ 8000 ဘျဲၣ်န့ၣ်လီၤ. ဒီးတၢ်ဂ့ၢ်တၢ်ကျိၤလၢလီၢ်ခံကတၢၢ်တခါန့ၣ်န့ၣ် ပသ့ၣ်ညါဘၣ်ဝဲဒၣ်လၢသံလွံၢ်ခၣ်သံကွၢ်ဝဲဒၣ်နီၤ DKBA လၢအမ့ၢ်ဝဲအကၠိပျုၢ် အလီၢ်ခၢၣ်သးအဒုးယၤခိၣ်လၢစါအီၤနီၤ ပှၤအါဂၤသ့ၣ်ညါသ့ၣ်အသိးဘိစါအီၤမးနီၤ ပှၤလၢဟးဝံၤဟးဝီၤဟးဝံၤဟးဝီၤနီၤ စါအီၤတဂၤန့ၣ်နီၤ ဒီးအဝဲကတိၤဝဲဒၣ်ဘၣ်ထွဲဘၣ်ဃးဝဲတၢ်သံကွၢ်လၢဘၣ်ဃးလၢကမျၢၢ်တၢ်က့ၤအိၣ်က့ၤဆိးအလီၢ်ခဲအံၤန့ၣ် တၢ်ဟံးန့ၢ်ဝဲဒၣ်တၢ်ခွဲးတၢ်ယာ် ဒီးတၢ်ဘံၣ်တၢ်ဘၢအမျးကယၤတကယၤန့ၣ် ပှဲၤစ့ၢ်ကီးဧါန့ၣ် ဒီးဖဲန့ၣ်ပသ့ၣ်ညါဘၣ်ဝဲဒၣ် DKBA အဒုးယၤခိၣ်စါအီၤန့ၣ် တဲဝဲဒၣ်ဒ်လဲၣ် တဲဝဲဒၣ်ဒ်အံၤမးနီၤ ဘၣ်ဃးလၢတၢ်ကမျၢၢ်တၢ်လဲၤလိာ်က့ၤထီၣ်လၢတၢ်ကဟဲက့ၤအိၣ်ဆူဒူသဝီအလီၢ်န့ၣ်နီၤ မျးကယၤတကယၤပှဲၤပှဲၤဒုး ပဟံးန့ၢ်အဝဲသ့ၣ်တၢ်ဘံၣ်တၢ်ဘၢတန့ၢ်ဘၣ်. သနာ်က့ဆၢကတီၢ်ခဲအံၤဒုးန့ၣ် ကမျၢၢ်သ့ၣ်တဖၣ်တနီၤနီၤသံကွၢ်ဝဲဒၣ်စ့ၢ်ကီးလၢ မ့ၢ်က့ၤအိၣ်သ့ဧါတသ့ဧါ. ဒီးစးထီၣ်ဖဲလါ November 27 သီအနံၤန့ၣ် သုးမီၤစိရိၤသ့ၣ်တဖၣ်ဘိးဘၣ်ရၤလီၤဝဲဒၣ် ဒီး DKBA ပှၤဟံးတၢ်ဘံၣ်တၢ်ဘၢသ့ၣ်တဖၣ် စံးဘၣ်ဝဲဒၣ်လၢကမျၢၢ်သ့ၣ်တဖၣ်ဟဲက့ၤအိၣ်လၢဒူသဝီပူၤသ့လံန့ၣ်လီၤ. တၢ်လီၢ်ဟီၣ်ကဝီၤဝဲန့ၣ်နီၤ စါအီၤတဲဝဲဒၣ်စ့ၢ်ကီးလၢကျိတသီၣ်ဘၣ်န့ၣ် အိၣ်ဝဲဒၣ်သၢသီလံ. ဘၣ်ဆၣ်သနာ်က့န့ၣ် တၢ်လီၢ်ဝဲန့ၣ် ပကအၢၣ်လီၤလၢမျးကယၤပှဲၤပှဲၤ လၢတၢ်ဒုးကဲထီၣ်တသ့လၢၤဘၣ်, ဒီးကျိတသီၣ်ဘၣ်ဟီဒုန့ၣ် တဲတသ့စ့ၢ်ကီးဘၣ်. လၢန့ၣ်အမဲာ်ညါတကးဒံးဘၣ်အမဲာ်ညါန့ၣ် ကမျၢၢ်လၢအဟဲက့ၤတဖၣ်န့ၣ် ဃ့ဟဲက့ၤအဃိ ပတတဲအီၤလၢဟဲက့ၤသ့ တသ့အီၤ ပတဲအီၤတသ့ဘၣ် တဲဝဲဒ်န့ၣ်မ့ၢ်နီၤ. လၢတၢ်ဂ့ၢ်တၢ်ကျိၤအါကလုာ်အဖီခိၣ်အဃိနီၤ ကျိမ့ၢ်တသီၣ်ဘၣ်ဒု နဟဲက့ၤသ့. ဘၣ်ဆၣ်သနာ်က့ တၢ်ကျိသီၣ်အလီၢ်ကျဲန့ၣ် အိၣ်ဒီးတၢ်ဒုးတၢ်ယၤအလီၢ်ကျဲစ့ၢ်ကီး ခီဖျိဆၢကတီၢ်ခဲအံၤ ကမျၢၢ်သ့ၣ်တဖၣ် ကဘၣ်မၤဂုာ်ဝဲအမုၢ်အဝဲၢ်တၢ်လီၢ်တၢ်ကျဲနီၤ ဒ်သိးတၢ်သူၣ်ပဲသူၣ်ဘုသ့ၣ်တဖၣ် ဘုခ့သ့ၣ်တဖၣ် ကဘၣ်မၤဂုာ်မၤတၢၤဝဲအဃိသတးဒီး ကမျၢၢ်သ့ၣ်တဖၣ်တနီၤနီၤဟဲက့ၤဝဲအိၣ် ဒီးတနီၤနီၤန့ၣ် ဟဲက့ၤနုာ်လီၤဝဲဒၣ်ဖဲလါ November အသီ 30 ဟဲက့ၤအိၣ်ဝဲဒၣ်အိၣ်ဝဲတနီၤလံ. တၢ်လီၢ်လၢအမ့ၢ်ဒ်သိးသ့ၣ်ဘီဘိ ဘျၢၣ်ဒိၣ်သဝီသ့ၣ်တဖၣ်မ့ၢ်ဂ့ၤ ဒီးလ့က့ၢ်ကီးဟီၣ်ကဝီၤတၢ်လီၢ်တနီၤနီၤ ကမျၢၢ်တဖၣ်ဟဲက့ၤနုာ်လီၤအိၣ်ဝဲအိၣ်လီၤ. ဘၣ်ဆၣ်သနာ်က့ ဘၣ်ဃးဒီးတၢ်ဘံၣ်တၢ်ဘၢအမျးကယၤပှဲၤပှဲၤန့ၣ် DKBA တကပၤန့ၣ် ဟံးန့ၢ်ဝဲဒၣ်တန့ၢ်ဘၣ်န့ၣ် အဝဲဒၣ်ပသ့ၣ်ညါဝဲဒၣ်လၢ စါအီၤတကပၤတဲဖျါထီၣ်ဝဲတၢ်ဂ့ၢ်တၢ်ကျိၤ ဒီးတကးဘၣ်အမဲာ်ညါန့ၣ် ဖဲတၢ်သ့အိၣ်ဒီးအဝဲသ့ၣ်န့ၣ် ကဂုာ်ကျဲးစၢး ဟံးန့ၢ်ပာ်စၢၤဝဲကမျၢၢ်တၢ်ဘံၣ်တၢ်ဘၢလၢအဂ့ၤ ဒ်သိးခါဆူညါတၢ်ကွၢ်ဆၢၣ်မဲာ်တၢ်ဒုးတၢ်ယၤမ့ၢ်အိၣ်ထီၣ်ကဒီးန့ၣ် ဒ်သိးကမျၢၢ်သ့ၣ်တဖၣ်ကသုးကလီၢ်အကျဲဖဲလဲၣ် ကလဲၤအိၣ်ဖဲလဲၣ်ကသ့အဂီၢ်န့ၣ် အဝဲသ့ၣ်ကဖး ကဂုာ်ကျဲးစၢးဃုဝဲကျဲလၢအဂ့ၤကတၢၢ် ဒီးတကးဘၣ်အမဲာ်ညါန့ၣ် သ့ၣ်ညါဘၣ်စ့ၢ်ကီးဝဲဒၣ်လၢ ခီဖျိလၢ တၢ်ဒုးအမဲာ်သၣ်ဒံးအဆၢကတီၢ်အဃိသတးဒီး တမ့ၢ်ဝဲဒၣ်လၢတၢ်အၢၣ်မၤဝဲဒၣ်တၢ်အၢၣ်လီၤအီလီၤတၢ်တူၢ်လိာ်သကိးလၢ ပတခးလိာ်သးလၢၤဘၣ် နဲနတခးဝဲတခးဒ်န့ၣ်တမ့ၢ်ဘၣ်မ့ၢ်နီၤ. ခီပညီန့ၣ် မ့ၢ်ဒၣ်တၢ်ယၣ်စဲကၠိတစိၢ်တလီၢ်အံၤန့ၣ် မ့ၢ်တၢ်အိၣ်သးဒ်လဲၣ်အဖီခိၣ်အဃိ ကျိတသီၣ်ဒံးဘၣ်န့ၣ် အိၣ်ဒၣ်ထဲသၢသီဒံးလီၤ. ဒီးအဃိသတးဒီးတၢ်ဂ့ၢ်ဝဲအံၤကလုာ်ကလုာ်အဖီခိၣ်အဃိသတးဒီးန့ၣ် တဲဝဲဒၣ် ပသ့ၣ်ညါဘၣ်ဝဲဒၣ်စ့ၢ်ကီးလၢသုးမီၤစိရိၤမ့ၢ်ဂ့ၤ ဒီးပှၤဖီၣ်စုကဝဲၤ ခံခီခံကပၤလၢအံၤန့ၣ် တၢ်ဘၣ်ဂ့ၤဂုာ်အိၣ်ထီၣ်ကဒါ ကိးဆၢကိးကတီၢ်ဒီးသ့ဝဲဒၣ်စ့ၢ်ကီးန့ၣ် အဝဲတဲဝဲဒၣ်ဒ်န့ၣ်စ့ၢ်ကီးန့ၣ်လီၤ. ဒ်န့ၣ်အသိးစ့ၢ်ကီးအီၤဒ်န့ၣ် လၢတၢ်ဂ့ၢ်တၢ်ကျိၤလၢအဂၤတခါလၢပသ့ၣ်ညါထွဲဝဲအံၤန့ၣ် တၢ်မၤဘုခ့ တၢ်မၤဘုခ့မ့ၢ်ဂ့ၤ တၢ်မၤဃုမၤဘုသ့ၣ်တဖၣ်မ့ၢ်ဝံၤန့ၣ် တၢ်ဒုးအမဲာ်ဖံးခိၣ်ဒီးတမ့ၢ်လၢအကပူၤဘၣ်ဒီးပသ့ၣ်ညါလံ. ဘၣ်ဆၣ်သနာ်က့န့ၣ် တၢ်လီၢ်ဟီၣ်ကဝီၤသ့ၣ်တဖၣ်န့ၣ် အဲၣ်ဒိးဒုးသ့ၣ်ညါကမျၢၢ်သ့ၣ်တဖၣ်မ့ၢ်နီၤ တသုဟံၣ်သုဃီဒီးသုတက့ၤဘၣ်ဒီးတမ့ၢ်ဘၣ် ဘၣ်သးက့ၤဒီးပှၤကိးဂၤဒဲးအလီၢ်အစိၤအလီၢ်အကျဲ သနာ်က့န့ၣ် လၢခူပူၤဝ့ၢ်ပူၤန့ၣ် မီၤစိရိၤသ့ၣ်တဖၣ်န့ၣ် ထဲဒၣ်အပှၤကလုာ် အထံဖိကီၢ်ဖိ လၢအိၣ်စီၤအိၣ်ဒီးဖံးအီၣ်မၤအီၣ်သကိးမးန့ၣ် တၢ်ဘံၣ်တၢ်ဘၢလၢအဂီၢ်တအိၣ်ဘၣ်န့ၣ် လၢတၢ်ဒုးမဲာ်ဖံးခိၣ်အမဲာ်ညါ တၢ်ဒုးပျီပူၤအဆၢကတီၢ်န့ၣ် သုးမီၤစိရိၤကဟံးန့ၢ်သုတၢ်ဘံၣ်တၢ်ဘၢ တဲာ်ဖျုဖျုအဂီၢ်န့ၣ် ကမျၢၢ်သ့ၣ်တဖၣ်ဒီးကြၢးဒိၣ်သူၣ်ဒိၣ်သး သနာ်က့ဒီးဖဲတၢ်ခွဲးတၢ်ယာ်အိၣ်အခါတက့ၢ်မ့ၢ်နီၤ က့ၤနာ်က့ဒီးက့ၤမၤဝံၤမၤတဲာ်မ့ၢ်ဝံၤဒီး မ့ၢ်ဘၣ်သုးန့ၣ်သုးသးအီၤ အဝဲမ့ၢ်တသုးသးဘၣ်ဒီး တၢ်တခါအံၤအီၤဒ်န့ၣ် အဝဲပှၤအါမးခါန့ၣ်သုးမျးကယၤတအိၣ်ဘၣ်နီၤ ဘၣ်မနုၤအဃိလဲၣ် အဝဲဒၣ်တၢ်လၢမီၤစိရိၤဖှဲးန့ၣ်အီၤဒ်န့ၣ် တၢ်လၢမီၤစိရိၤသုးန့ၣ် အတကွၢ်တၢ်နီတပၤဘၣ် အဝဲ တၢ်လၢကညီဖိအိၣ်တၢ်လီၢ်န့ၣ် ပာ်ပနီၣ်ဝဲဒၣ်လၢ အဝဲဒၣ်ကွီၤမ့ၣ်လၢကဘၣ်ခးဝဲခဲလၢာ်လီၤ. အဃိသတးန့ၣ် တၢ်ဝဲန့ၣ်ရှဲလီၤမ့ၢ်နီၤ. အဃိသတးဒီးဒ်လဲၣ်ဒ်လဲၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ဒိးသန့ၤအသးလၢ ပှၤလၢအိၣ်ဆိးလၢဟီၣ်ကဝီၤဖဲန့ၣ်ဒီး အဝဲသ့ၣ်တၢ်အိၣ်သးအဖီခိၣ် ဒီးကကျဲၤဝဲဒ်လဲၣ်အီၤဒ်န့ၣ် အိၣ်လၢအဝဲသ့ၣ်စုပူၤစ့ၢ်ကီးန့ၣ်လီၤ. မ့မ့ၢ်လၢ တၢ်ဘၣ်ယိၣ်အကျဲစ့ၢ်ကီးဒီး တၢ်ဒုးတၢ်ယၤအမဲာ်ဖံးခိၣ်ဒံးအဃိသတးဒီး တၢ်အိၣ်သးဒီး တဂ့ၤဝဲလၢကမျၢၢ်သ့ၣ်တဖၣ်ဒီး ကက့ၤသုးလီၢ်သုးကျဲ ကက့ၤအိၣ်ဒ်အလီၢ်ညီနုၢ်အသိးဒီး တမ့ၢ်တၢ်ညီစ့ၢ်ကီးဒံးဘၣ်န့ၣ် ထံၣ်ဒ်န့ၣ်စ့ၢ်ကီးန့ၣ်လီၤ. အဃိသတးဒီးအဝဲန့ၣ်အီၤဒ်ဒီး ပှၤလၢကနၣ်ပယီၤသ့ၣ်တဖၣ်န့ၣ် သုကနုာ်လီၤကွၢ်ဝဲဒၣ်ဖဲသးလွံၢ်ခါန့ၣ် သးလွံၢ်ခါတၢ်ကစီၣ်မ့ၢ်ဂ့ၤန့ၣ် ပှၤသံကွၢ်ဝဲစါအီၤဖဲဖဲန့ၣ် အဝဲတဲဖျါထီၣ်တၢ်ဂ့ၢ်တၢ်ကျိၤအိၣ်ဝဲဒၣ်စ့ၢ်ကီးန့ၣ်လီၤ. သနာ်က့ဒီးအဝဲဖဲယက့ၤတဲကျိးထံက့ၤတဆံးတက့ၢ် ဖဲတၢ်သံအိၣ်ဒီးယၤန့ၣ်လီၤ. အဃိသတးန့ၣ် ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ နးလၢအဂ့ၤကိးဂၤဒဲးနီၤ. တၢ်ကစီၣ်လီၤတိၢ်လီၤဆီမ့ၢ်အိၣ်ကဒီးလၢအသီတမံၤမံၤအီၤဒ်ဒီး ယကပာ်ဖျါန့ၢ်ဒီပုၢ်ဒီဝဲၢ် ဖဲတၢ်သံအိၣ်ဒီးယၤန့ၣ်လီၤ. Okay တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်တသု ကဖံးကမၤသုထီဘိန့ၣ် မ့ၢ်ယတၢ်ဆၢဂ့ၤသုစ့ၢ်ကီးန့ၣ်လီၤ. ခိၣ်နၢ်သရၣ်သမါလၢ ဟ့ၣ်ကူၣ်ဟ့ၣ်ဖးဝဲကျဲလၢအဂ့ၤသ့ၣ်တဖၣ် ပကဟံးန့ၢ်ဃာ်န့ၢ် တၢ်လၢအဂ့ၤ တၢ်လၢကဲဘျုးကဲဖှိၣ် တၢ်လၢ တဒုးအိၣ်ထီၣ်တၢ်သဘံၣ်သဘုၣ်ဆူပပှၤကလုာ်အကျါသ့ၣ်တဖၣ်မ့ၢ်ဂ့ၤ တၢ်လၢကဒုးလဲၤထီၣ်လဲၤထီပပှၤကလုာ်သ့ၣ်တဖၣ်န့ၣ် ပကဟံးန့ၢ် တၢ်လၢတကြၢးတဘၣ်ဘၣ်သ့ၣ်တဖၣ် တၢ်ကူၣ်ထီၣ်တၢ်အၢတၢ်သီ တၢ်ကူၣ်ထီၣ်ဖးလီၤလိာ်သးသ့ၣ်တဖၣ်လၢကဒုးလီၤပြံလီၤပြါပပှၤကလုာ်န့ၣ် မ်ပတဆှံလီၤလၢပခိၣ်နူာ် ဒီးပတသုဟံးန့ၢ်အီၤတဂ့ၤ. အဝဲန့ၣ်မ့ၢ်တၢ်ဆၢဂ့ၤသုစ့ၢ်ကီးန့ၣ်လီၤ. တၢ်ဘျုးအိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ်.